ဒီးလၢကဝံၤလီၤ, အိၣ်ဒီးကဘၣ်ဖီဒီးလီၤ, ယၤလံ ယၤလံ လီၤမညီယၤလံ, အဝံၤကိးထံၣ်. ပှၤစံၣ်လဲၤတၢ်လံ လၢကါဘၣ်ဒိၣ်ကပၤအံၤ, တဲဒၣ် ကါ 2024, အံၤတၢ်ကဘီပျးယထံၣ်လဲၤသး ဘီတဘျီမူကဲသ, ဘီတမူကဲသ, လၢယၤအံၤ ဝဲဒၣ် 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 ဝဲဒၣ်, လၢဂၤအံၤ ပှၤခိးပၠးပှၤကျဲ, လၢဂၤအံၤ driver တခါတၢ်က့ၣ်တံၢ် အဝဲဟဲဒံးမၤထီဒဲးဝဲအကါဖုလၢကၠီၣ်လၢဆါကဘဲမၤသ့ဘၣ်, ဝဲခံဂၤ ဝဲခံဂၤဒ်အိၣ်ဒီးပခိးအီၤလီၤ, အဘၣ်ကဒၢလီၤ ပမၤန့ၣ် တလၢာ်ဂံၢ်ဘၣ်မး, လဲၤတုၤဖျါဒ်မံအိၣ်ခိးဃဲးလၢကါပူၤနီၤ, ဒ်လၢလၢလံ ကၠီဝဲသၢဂၤအံၤ ဆဲမံၤလံ. ကွၢ်လၢကဲသ့, ဘၣ်မုၢ်တံၢ် တၢ်ဘၣ်တကပီၤဒံးဘၣ်ဒံးဧါ, ဟးအ့န့ၢ်ဘၣ်ဒ်လၢဝဲလၢသီ ရှဲလဲၤမံၤဝံၤလံ လဲၤလီၤလံ, တၢ်ခံးကျါ, ပှၤနီၢ်ကါတဂၤ, အ့န့ၢ်ယါလီၤပှၤမုၢ်ပှၢ်သလားမး ဖိဒုမါဒုအကစၢ်ဒုဂၤသ့ၣ်ညါဘၣ်, လၢဂီၤလၢသီယါအံၤသးတဂ့ၤဒီးဘၣ်. ဒုးလီၤလံဒံးဧါ, လၢယသရၣ် ready လံ အဝဲထဲန့ၣ်အဘျဲၣ် ဒၣ်ဖိဒၣ်လံၤတခါတခါ, ယခိၣ်ဖျီၣ်, ဟဲအ့န့ၢ်ကဒုဒုဒီးလၢမုၢ်ဘၣ်ခံဘိအံၤ, တကဲလၢၤဘၣ်အံၤ, ပကလဲၤဝးလၢဖဲအံၤလီၤ, ကိးကွၢ်နကမၤတၢ်ယၤလဲၣ်တၢ်နံၤ, လဲၤ, တၢ်မိၢ်ဒၢအံၤ အ့န့ၢ်ကၢ်တံၢ်အံၤ, တၢ်မိၢ်ဒၢအံၤ, နဒၢပၠးကါကထံၣ် နဘၣ်လူၤအီၤထဲအဆိလီၤဘၣ်ယိၣ်လၢဘၣ်ဒ့ၣ်တၢ် လဲၤဆူၣ်, ဒိသးလီၤ မုၢ်ဆ့ၣ်လီၤ, ပှၤဟးဝးပှၤ, တမံၤလၢဆံးဒီးဝဲလဲၣ်, ထံၣ်ဒီးပၢ် တၢ်သး လၢကၢ်ဒိၣ်တၢ်အိၣ်သး, လဲၤဝးလၢလံ မုၢ်တဆံးဒီဒံးဘၣ်, နကဲဘူးကခိးဆံးဒီးမုၢ်ဖဲလီၤ, ဒ်နကွၢ်ကွၢ်လံ, လၢဘိးဘၣ်တၢ်ခဲဒံးဧါ, မၤလၢမဲာ်ညါဘၣ်, မၤဂုာ်ဘီမး ကဲလီၤလံ ကဲလီၤလံ, ကၠီပှၢ်ဒၣ်သရၣ် နၢဃိဒီးတၢ်ဂီၤဒံးဧါ, ဂီၤဂီၤသီသီလီၤ, ပှၢ်ဖးလၢကိးဝံၤသီဝဲသီဟါ, ပျၢ်နီၤ, ပှၢ်ကၠီပှၢ်စံဘျုးတံၢ်ဒီး, ယသရၣ်ခးန့ၢ် ခံဒုလံ ပှၤဆံးတဂ့ၤ, အကျိအသီနီၤ ပကအိၣ်ခိးကွၢ်က့ၤဒီးဆူမဲာ်ညါဒီး, ခးန့ၢ် နခးန့ၢ်ခံဒုနီၤ, ခံဒုယခးန့ၢ်တဒုသၢဒု, ပှၤခးကျိန့ၣ်လၢာ်လၢကျိချံ ပှၤခးကျိလၢာ်ဝဲမၤပယီၤသုထံဒီးမ့ၢ်ဧါ, ကဲနီၤတကဲနီၤန့ၣ် ပှၤခးကျိလၢာ်လၢကျိချံ ပခးလၢာ်လၢမၤပယီၤဒီး, ပှၤ တၢ်ဃးလဲၤဖဲလၢညါ တကဲလဲၤဖဲညါဘၣ်, အထီမၤပယီၤသီမး, ကျိန့ၣ် ကျိန့ၣ်မၤပယီၤခံဘိ ကထီတြဲၤ ပှၤခးဒ်န့ၣ်န့ၣ် ပှၤခံဂၤအံၤလီၤ, မ့မ့ၢ်တၢ်မဲာ်ညါခံဂၤဒ်ကျိသံဘၣ်, ပှၤသီတၢ်မဲာ်ညါခံဂၤအံၤဒဲအီၤတသ့ဘၣ်, အဝဲသ့ၣ်တၢ်ဟဲဝဲတဘျီတခီၣ် အဲၣ်န့ၣ်ဟးလီၤအ့န့ၢ်ဒံးဝံၤ ပှၤမိၢ်ဒၢလၢမနီကါဂၤအံၤ, ဒိသးခဲကလၢဖီလာ်, လၢမ့ၢ်ဃိလံာ်ဒီးလီၤဖီဝံၤဒီးအီၣ်အီၣ်ဝံၤဒီးမံမံက့ၤန့ၣ် ကွၢ်ကွၢ်လီၤ ပှၤ ဘၣ်က့ၤခးလံာ်လၢသူမွဲနံၤမးအံၤ, အဃိဒီး ဘၣ်က့ၤဃိလံာ်လၢသူမွဲကျိမးလံ, ဘၣ်က့ၤဟးပှၢ်လၢသူမွဲနံၤ, မၤယါလဲၣ်, သူမဲနံၤဒီး အမဲရကၤမုၢ်ဒိၣ်ဖဲလဲၣ်, ပှၤဒ်အံၤ, ဟ့ၣ်လၢသးတဲတဲ, မၤသးယါလဲၣ်, သူမဲနံၤဒီးအမဲရကၤ အအံၤ မဟါဂၤမူခိၣ်စူၤန့ၣ် ထံဒိၣ်လီၤမး ထံဒုဒံးဧါ, လၢကၠီပှၤဒိးလီၤလံ, လၢအဝဲကဲသးမး, အဝဲကဲသးမး ဟးပျးဝဲတၢ်လီၢ်တၢ်ကျဲဝဲဒ်ပဘၣ်ဖီဒုးအီၤမ့ၤမး, ကွၢ်လၢကဲ, နဆံးလီၤခိၣ်နူာ်ဃိဒိၣ်, လဲၤဂၤဘၣ်ဃးလၢကွၢ်ခိၣ်ဂီၤ မ့မ့ၢ်ယၤဂၤန့ၣ် ဘၣ်ဃးလၢ camera မဲ, အဃိန့ၣ်တဂၤလၢအမူအဒါလီၤ, ဒီးလီၤကဝံၤလီၤ, အိၣ်ဒီးပဘၣ်ဖီတၢ်လီၤ, ကသူဆၢဒံးဝံၤလံ ပှၤတဂၤဒံး ဘၣ်ဆံးဒိၣ်ထံ, ယၤဒံးဧါ, လၢယကၠီဒိၣ်သးဝံၤသးလံဒီး ဝဲဆ့ၣ်နီၤဘါထုကဖၣ် ချုးဘျံးဝီလံ ပှၤဒီးလီၤတၢ်ဝံၤနီတဘျီဒံးဘၣ်အံၤ အိၣ်ခိးမ့ၢ်န့ၣ် ဘီလၢကွၢ်သံကသူဒံး ကွၢ်ကွၢ်ဒံး တၢ်သးမၤသးယါလဲၣ်, တနၤလီၤ, လၢ ယၤ လူအါတသိး လူအါတသိး, ပှၤတကွၢ်လံ, အဒုး မ့ၢ်ထံၣ်က့ၤလၢတဘျီဃီလၢအီၣ်လီၤ, ဘၣ်ယသးဖီကသူကၢ်နး, ဘၣ်ဟးအီၣ်ပယိၣ်ဒိၣ်မံလီၤမး, ဘၣ်ခါလံန့ၢ်ပသ့ၣ်န့ၢ်ဒဲးအီၣ်ဂီၢ်အီၣ်ဂီၢ်ဘၣ်လီၤမး, ဒီးလိာ်က့ၤဆိန့ၣ်ဖိမါဘၣ်မ့ၢ်ဧါ ယၤလံ ယၤလံ လွဲမညီယၤလံ, အဝံၤကိးထံ ကသူဆံးအအိၣ်လီၤဒ်အံၤ, ကသူဆံး ကသူဆီဘှါ, လၢခံဘျီဘဲကၠီၤတၢ်ဒိၣ်တၢ်လၣ်နီၤ, နခဲကနွံနကဟဲကၠီၤမလဲၣ်, ဟါ, အဘၣ်ဒ်လဲၣ်, ဘၣ်မၤယါန့ၣ်လီၤ, အမ့ၢ်လံ လံဘီသူ အီၣ်ဝဲဒံးမၤလၢယါလဲၣ်, ပှၤဒီးလၢတၢ်ဂၤဒ်အီၣ်ဝဲဒံးအဘီၣ်ဆိဝံၤလီၤ, ပှၤပသးပှၢ်ဃိန့ၣ်ဘၣ်အီၣ်မး အဝဲသ့ၣ်အဖိဒံဖိသၣ်န့ၣ်ဘၣ်နီတမံၤဘၣ်, ဘဲလီၤဒး, ဘဲလီၤဒး, ဝံၤလီၤ, လဲၤကၠီဃုသုးမုၢ်ဒ်ထီဒါဘၣ်နီၤ. ဘၣ်ဘၣ်ယိၣ်လၢပှၤသးဘံၣ်နီၣ်အဃိန့ၣ် ပှၤဒုးမၤတၢ်မၤလၢဂီၤခီ, အအံၤ နဟဲနကစၢ်တဂၤမး ဘူၣ်ဘၣ်လီၤဘျီ, ဒုးနီၣ်လီၤသးမး, လၢဘၣ်လၢယအီၣ်ကသံၣ်ဂီၤမဟါန့ၣ်ဝံၤတၢ်အိၣ်နီတမံၤ. နမၤဖီၣ်ယါမး. လၢ အဝံၤလံလီၤ, ဒၣ်ဆူၣ်ဆူၣ်အဝံၤဒီးလံနီၤတဘျီ, ပကသူဆၢဒ်အီၤတလၢာ်ဘၣ်, ပလံၤဘီညါတလၢာ်ဘၣ်, ပှၤမုၢ်ကဒၢ, အမုၢ်လီၤမ့ၢ်ဧါ, သးခံအမ့ၢ်လၢသူမဲနံၤဝဲလၢန့ၣ် သူမဲနံၤ, မုၢ်ဝဲ ဟဲအီၤပျိာ်ဒီးမ့ၢ်ယဲတဘျီတခီၣ်ဘဲမးလၢထံကျိနံၤယဲ, ပှၤမ့ၢ်က့ၤလၢပှၢ်ပူၤဒီး, အဝဲတဘျီကဘျဲးမ့ၢ်လၢယံၤကၤ အတဘျီန့ၣ်ကဲယံၤကၤလၢမၤကဲယံၤကၤလဲၣ်ဒီးတကဲလီၤ, ထံၣ်သးလၢခံ, ထံၣ်သးလၢခံ, bye bye, bye bye, လၢ အဝဲမၤတ့ၢ်ပှၤဒိၣ်မး ယသရၣ် zero သ့ၣ်ဖးဂၤလံနီၤ, ထံၣ်ဒီးပျဲကဲသ့, ဒၣ်န့ၣ်တဘိၣ်လံမး, ကၠီဘၣ်ပၢၢ်ဒီးတဒုဒီးလံနၤ, န့ၣ်, အမူအဖါလဲၣ်, ဘၣ်ဝဲကဲသ့ၣ်နလံၤဘီ, ဖးဒိၣ်ကံညါဒီး, က့ၤလံ, ဘၣ်လံ, က့မ့ၢ်ဒီးဟဲဘှံးကွၢ်ဟံးဝဲတဖျၢၣ်, ဟဲဘှံးဝဲလံခါလံဝဲဖဲ တၢ်ခဲလံဝဲလံ, တၢ်ကျဲဆှၢကျဲဆှၢနၤအံၤ, ဖိမါမ့မ့ၢ်ဟဲဝဲကမုာ်ညါဘၣ်, တၢ်လၢပှၤတမ့ၢ်ဒီးမၤဝဲမုာ်ကတၢၢ်,